ပယီၤသုးန့ၣ် ပျၢ်လီၤဝဲဒၣ်သုးသ့ၣ်တဖၣ်လၢဒူပူၤသဝီပူၤ, လူၤဖီၣ်ဝဲဒၣ်ပှၤပိာ်ခွါသ့ၣ်တဖၣ်န့ၣ် အသးအိၣ်ဝဲဒၣ် 18 နံၣ် 19 နံၣ် အနံၣ် 20, ဟံးလဲၤဖီၣ်ဆူၣ်လဲၤ အဝဲဒၣ်ပှၤသးစၢ်သ့ၣ်တဖၣ်န့ၣ် ဂီၤလၢအဂ့ၤ ဂီၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါအံၤ ယကဒုးသ့ၣ်ညါတမူတကိးသ့ၣ်တဖၣ်လၢတၢ်ကစီၣ် လၢ Thairath Online နီၤ, ယဟံးန့ၢ်ဝဲဒၣ် Thairath Online ကွဲးလီၤဒၣ်ဖဲ 18 သၢ 2021 နီၤ, တၢ်ဆၢကတီၢ်န့ၣ် 12 နၣ်ရံၣ် 46 ပနံး ဖဲမဟါတနံၤမုၢ်ထူၣ်နီၤ, အဝဲကွဲးဝဲဒၣ်တၢ်ကစီၣ်ခိၣ်တီလၢတဲဝဲ รัฐบาลคู่ขนานในพม่าถอนชื่อกองกำลังชาติพันธุ์ทั้งหมดจากองค์กรก่อการร้ายแล้ว တဲဝဲဒၣ်ပဒိၣ်သဃဲၤတဖုနီၤ ခဲခါအံၤန့ၣ် အသုဝဲသ့ၣ်တဖၣ်န့ၣ် ထုးထီၣ်ကွံာ်ဝဲဒၣ်နီၤ ပှၤလၢတၢ်ကရၢကရိလၢအတဖိးသဲစး ပှၤလၢအစိာ်တၢ်စုကဝဲၤဘၣ်သ့ၣ်တဖၣ်န့ၣ် အမံၤ ထုးထီၣ်ကွံာ်ဝဲဒၣ်အမံၤ ဒီးဒုးကဲထီၣ်က့ၤဝဲဒၣ်ပှၤလၢအဖိးသဲစးန့ၣ်လီၤ. ဘၣ်မနုၤအဃိသတးလဲၣ် ယဘၣ်ကိးလၢပဒိၣ်သဃဲၤန့ၣ် အခီပညီခဲခါအံၤ သုးလၢအဟံးဆူၣ်တၢ်စိတၢ်ကမီၤတဖုန့ၣ် လၢအဟံးဆူၣ်ဝဲဒၣ် ဒေါ်အောင်ဆန်းစုကြည် အတၢ်စိတၢ်ကမီၤန့ၣ် သုးတဖုအံၤန့ၣ် အဝဲကိးလီၤက့ၤအသးလၢပဒိၣ် ဒီးပဒိၣ်သဃဲၤတဖုန့ၣ် အကဲဝဲဒၣ်ပှၤလၢဘၣ်တၢ်ဃုထၢအီၤ ဖဲအပူၤကွံာ် ဖဲ ဒေါ်အောင်ဆန်းစုကြည် အစိၤ အခီပညီန့ၣ် ပှၤသ့ၣ်တဖၣ်န့ၣ် ဘၣ်တၢ်ဃုထၢအီၤလၢကဲထီၣ်ဘၣ်ဘျီၣ်ကရူၢ်လံ ကဲထီၣ်ဘၣ်ဘျီၣ်ကရူၢ်မုၢ်မုၢ်နီၢ်နီၢ်လီၤ. အခီပညီမ့မ့ၢ်လၢတၢ်မ့ၢ်တမၤသးဒံးဘၣ်န့ၣ် အသုဝဲသ့ၣ်တဖၣ်န့ၣ် ကနုာ်လီၤမၤဘၣ်တၢ်လၢဘျီၣ်ပူၤ ကနုာ်လီၤမၤဘၣ်တၢ်လၢထံကီၢ်ဂီၤ လၢတၢ်လဲၤထီၣ်လဲၤထီအဂီၢ်န့ၣ်လီၤ. အဃိသတးန့ၣ် အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်သး form ထီၣ်က့ၤဝဲဒၣ်အပဒိၣ်တဖု ယိၤကိးဝဲဒၣ်လၢ รัฐบาลคู่ขนาน န့ၣ်လီၤ. မ့ၢ်တယာ်တဘၣ်ဘၣ် မ့ၢ်ပဒိၣ်သဃဲၤတဖုအံၤန့ၣ် ကဘၣ်တၢ်တူၢ်လိာ်အီၤ လၢဟီၣ်ခိၣ်ဒီဖျၢၣ်စ့ၢ်ကီးအတဲတဘၣ်ဒံးဘၣ်နီၤ. ဘၣ်ဆၣ်သနာ်က့ဒီး အသုဝဲဒီးပာ်ထီၣ်အသးဒ်န့ၣ်ဝံၤလံ ပာ်ထီၣ်အသးဒ်န့ၣ်ဝံၤလံန့ၣ်လီၤ. ဒီးအဝဲဒၣ်ထုးကွံာ်ဝဲဒၣ်ပှၤစိာ်စုကဝဲၤလၢတဖိးသဲစးဘၣ်သ့ၣ်တဖၣ်န့ၣ်ဒီး ဒုးကဲထီၣ်က့ၤဝဲဒၣ်ပှၤလၢအဖိးသဲစး ဝံၤဘျီန့ၣ် အဝဲဒၣ်တဲက့ၤဝဲဒၣ် မင်းအောင်လှိုင် ဒီးအပှၤန့ၣ်လီၤ. ကဲက့ၤဝဲဒၣ်ပှၤလၢအတဖိးသဲစးဘၣ် မ့ၢ်ပှၤလၢအမၤအၢမၤသီတၢ်န့ၣ်လီၤ. ယိၤတဲဝဲဒၣ် ตีตรากองทัพพม่านำโดยมินอ่องหล่ายเป็นองค์กรก่อการร้ายแทน ตั้งแต่วันที่ 1 มีนา 2564 ဒုးကဲထီၣ်က့ၤဝဲဒၣ် မင်းအောင်လှိုင် ဒီးအပှၤသ့ၣ်တဖၣ်န့ၣ် မ့ၢ်ပှၤလၢအအၢအသီ ပှၤလၢတဖိးသဲစးဘၣ်သ့ၣ်တဖၣ်န့ၣ် စးထီၣ်လၢလါမးထီၣ်တသီလံန့ၣ်လီၤ. အဝဲန့ၣ်မ့ၢ်ဝဲဒၣ် အတၢ်ကစီၣ်အခိၣ်တီဖီလာ်. အဃိသတးဒီးန့ၣ် ယဆိကမိၣ်သးလၢယကဖးကညီ ဒီပုၢ်ဒီဝဲၢ်သ့ၣ်တဖၣ်ထဲအဖံးညၣ်ထဲအဖံးညၣ်လီၤ. အဝဲဒၣ်ပဒိၣ်သဃဲၤတဖုန့ၣ် တဖုဃီဒီးကိးဝဲဒၣ်လၢ CRPH န့ၣ်လီၤ. အသုဝဲသ့ၣ်တဖၣ်န့ၣ် form ထီၣ်အသးဝံၤဘျီန့ၣ်ဒီး ပာ်ပနီၣ်က့ၤဝဲဒၣ် ကလုာ်ဒူၣ်ကိးဝဲဒၣ်လၢ Ethnic Armed Organization EAOs ပှၤသ့ၣ်တဖၣ်န့ၣ် မ့ၢ်ပှၤလၢဖိးသဲစးလံန့ၣ်လီၤ. မ့မ့ၢ်လၢကီၢ်သူလ့ၤဒီးအဝဲဒၣ်ယိၤဒိၣ်န့ၣ်ဒုး ပှၤသ့ၣ်တဖၣ်န့ၣ် အဖိးသဲစးပှၢ်စၢၤလံ. ဘၣ်မနုၤအဃိသတးလဲၣ် အသုဝဲန့ၣ် မၤသကိးဝဲဒၣ်တၢ်မုာ်တၢ်ခုၣ် ဒီး အောင်ဆန်းစုကြည် အပဒိၣ်လၢအပူၤကွံာ်လံန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢခီဖျိလၢပယီၤသုးသ့ၣ်တဖၣ်န့ၣ် မၤတၢ်အၢတၢ်သီ မၤသံမၤဝီ ထီဒါ မၤလီၤပြံမၤလီၤပြါဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် မ့မ့ၢ်လၢ CRPH အပှၤန့ၣ် တူၢ်ဝဲဒၣ်တန့ၢ်ဘၣ် ဒီးတဲလီၤဝဲဒၣ်လၢ မင်းအောင်လှိုင် ဒီးအပှၤသ့ၣ်တဖၣ်န့ၣ် မ့ၢ်ပှၤလၢအမၤအၢမၤသီတၢ် မ့ၢ်က့ၤပှၤလၢအတဖိးသဲစးဘၣ် စးထီၣ်လၢလါမးရှးထီၣ်တသီလံန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်တိခိၣ်တခါ လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ကဲ လဲၤကဒါဆူမဲာ်ညါတခါကဒီး လဲၤကဒါဆူမဲာ်ညါတခါကဒီးန့ၣ် အဝဲအံၤန့ၣ် ပကထံၣ်ဘၣ်လၢ ယလဲၤဟံးန့ၢ်ဝဲဒၣ်လၢ Manager Online တၢ်တခါအံၤ Manager Online အဝဲကွဲးလီၤဝဲဒၣ် တၢ်ကစီၣ်တခါအံၤ အခိၣ်တီ ဒ်အံၤ ကွဲးလီၤဝဲဒၣ်လၢ ร้องอาเซียนระงับสมาชิกภาพพม่า หากไม่คืนสู่ประชาธิปไตย ปล่อยตัวซูจี တၢ်ကစီၣ်တခါအံၤန့ၣ် ကွဲးဝဲဒၣ်ဖဲ 18 သၢ 2021 ဖဲဂီၤခီအနၣ်ရံၣ် 10 41 ပနံး တဲဝဲဒၣ်လၢ ပှၤလီၢ်လံၤ ပှၤလၢအကဲတ့ၢ်ပဒိၣ်လၢအမံၤဟူ လၢ South East Asia သ့ၣ်တဖၣ် လၢ ASEAN သ့ၣ်တဖၣ်အံၤန့ၣ် ပှၤလီၢ်လံၤသ့ၣ်တဖၣ်န့ၣ် အဝဲကိးထီၣ်ဝဲဒၣ် ဃ့ထီၣ်ဝဲဒၣ်လၢ မ် ASEAN ကီၢ်အဘ့ၣ် 10 န့ၣ် မ်သုကဖၠူးကွံာ်ပယီၤ သုတဒုးကဲထီၣ်ပယီၤအံၤ လၢ ASEAN ကီၢ်အဘ့ၣ် 10 အကရၢလၢၤတဂ့ၤ ခီဖျိလၢ အသုဝဲမ့ၢ်တဟဲက့ၤကဒါက့ၤလၢ democracy ဒီးမ့ၢ်တပျၢ်ကွံာ် ဒေါ်အောင်ဆန်းစုကြည် ဘၣ်န့ၣ် ဖၠူးကွံာ်တဲဝဲဒၣ် ပယီၤကီၢ်တဘ့ၣ်န့ၣ် ဖၠူးကွံာ်အမံၤ direct တက့ၢ်. အဝဲန့ၣ် ASEAN အပှၤမံၤဟူသၣ်ဖျါလီၢ်လံၤလၢညါသ့ၣ်တဖၣ်န့ၣ်လီၤ. အဝဲဒၣ်တၢ် ပှၤလၢအမံၤဟူသၣ်ဖျါသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ ဒ်အမ့ၢ်ဝဲဒၣ်ပကိးဝဲ สมรังสี တၢ်လၢ สมรังสี န့ၣ် အဝဲကဲဝဲပှၤ Cambodia ဖိတဂၤ အဝဲဂံၢ်ဂူာ်လိာ်သးဒီး Hun Sen န့ၣ် တမ့ၢ်တၢ်မီၢ်ကံၢ်မီၢ်ကီးလၢၤဘၣ်. တၢ်လၢ Hun Sen န့ၣ် မ့ၢ်ပှၤလၢအဆှါ မ့ၢ်ပှၤလၢအဆှါအဃိသတးဒီးန့ၣ် တၢ်လၢ สมรังสี န့ၣ် အဝဲ ပမ့ၢ်တဲလိၤအိၣ်ဒီးစီၤပၤလၢ Cambodia အသွံၣ်ထံဘၣ်ဆၣ်သနာ်က့ဒီးမၤ အဝဲဒၣ် Hun Sen တၢ်တန့ၢ်နီတမံၤဘၣ်န့ၣ်လီၤ. အဝဲ สมรังสี န့ၣ် ပာ်ဖျါထီၣ်ဝဲဒၣ် ဒ်အဝဲဒၣ် မ့ၢ်စ့ၢ်ကီးပှၤ Cambodia ဖိတဂၤ ဒီးတဲဝဲဒၣ်လၢ ASEAN ကီၢ်အဘ့ၣ် 10 န့ၣ် ကဘၣ်အခီပညီကလဲၣ်ဃီလဲၣ် တဲဝဲဒၣ်လၢ จำเป็นละต้องละทิ้งหลักการเก่าๆ အဝဲ สมรังสี တဲဝဲဒၣ်လၢ ASEAN အကီၢ်န့ၣ် အကဘၣ်အိၣ်မူက့ၤတၢ်လၢအသီဘၣ်မတၤလဲၣ် လၢအပူၤကွံာ်လၢညါန့ၣ် ဒ်သိးဒီး ပကတဲတ့ၢ်မးလၢ ASEAN အိၣ်ဒီးအတၢ်ဘျၢ လၢတလဲၤဂီၤစုဂီၤခီၣ်ထံကီၢ် ASEAN ကဒဲကဒဲအဂ့ၢ်အကျိၤဘၣ်. အခီပညီခါခါအံၤ တၢ်မၤသံမၤဝီသုးသ့ၣ်တဖၣ်န့ၣ် ခးသံဝဲဒၣ် ပှၤဝ့ၢ်ဖိပှၤသဝီဖိလၢကီၢ်ပယီၤပူၤနးနးကျံၤကျံၤန့ၣ် ASEAN ကီၢ်သ့ၣ်တဖၣ်န့ၣ် တလဲၤဂီၤစုဂီၤခီၣ်ဘၣ်. အဃိသတးဒီးတဲဝဲဒၣ်သုတၢ်ထံၣ်တခါအံၤန့ၣ် ပဲကွံာ်အီၤ, တမ့ၢ်တၢ်လၢအဂ့ၤအဝါဘၣ်, တမ့ၢ်တၢ်လၢအဂ့ၤအဝါဘၣ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်ပှၤလၢအဆဲးလီၤမံၤ လၢအဝဲဒၣ်တၢ်ထံၣ်တဘျီညါအံၤန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး Anwar Ibrahim အဝဲကဲဝဲဒၣ် ပှၤမံၤဟူတဂၤ လၢ Malaysia အကီၢ်ပူၤ, မ့ၢ်တဲထီၣ်ပှၤတဂၤဒုးပှၤသ့ၣ်ညါကိးနီၢ်ဂၤဒဲးလီၤ. ဝံၤဘျီန့ၣ် Fadhlil Shawn အဝဲကဲဝဲဒၣ် ပှၤပဒိၣ်လီၢ်လံၤစ့ၢ်ကီးလၢ Indonesia, ဝံၤဘျီန့ၣ် Kiko Pangilinan အဝဲကဲဝဲဒၣ် ဘျီၣ်အထီ လၢ Philippines အကီၢ်, ဝံၤဘျီန့ၣ် Charles Chong အဝဲကဲဝဲဒၣ် ဘျီၣ်ကရူၢ် လၢ Singapore အကီၢ်, ဝံၤဘျီန့ၣ် Kasit Phirom အဝဲကဲစ့ၢ်ကီးဝဲဒၣ် ကၠီၣ်တဲၣ်အပဒိၣ်ဖးဒိၣ်လီၢ်လံၤတဂၤစ့ၢ်ကီး, ပှၤသ့ၣ်တဖၣ်အံၤန့ၣ် ဆဲးလီၤဝဲဒၣ်အမံၤ, ဆဲးလီၤဝဲဒၣ်အမံၤလၢတဲဝဲဒၣ် မ်ပှၤကထုးကွံာ်ဝဲဒၣ်ပယီၤ, ပယီၤလၢ ASEAN အကရူၢ်ပူၤတက့ၢ်. ပယီၤန့ၣ် တၢ်ဆီတလဲမ့ၢ်တအိၣ်ဘၣ်, မ့ၢ်တဟ့ၣ် democracy ဆူ အကစၢ်ထံကီၢ်ဒၣ်ဝဲဘၣ်, မ့ၢ်တပျၢ်ကွံာ် အောင်ဆန်းစုကြည် ဒီးအပဒိၣ်ပပှၢ်ဘၣ်သ့ၣ်တဖၣ်န့ၣ် တဲဝဲဒၣ်ထုးကွံာ် ပယီၤကီၢ်အံၤ direct တက့ၢ်. အနီၢ်ကီၢ်န့ၣ် ကွဲးဝဲဒၣ်ထီန့ၢ်ဒံးဒံးနီၤ, ယကတဲပၠးဂ့ၤဒီပုၢ်ဒီဝဲၢ်သ့ၣ်တဖၣ်ထဲ အဖံးအညၣ်လဲၤလဲၤလီၤ. အဃိသတးဒီးအဝဲအံၤန့ၣ်ဒီး ပှၤလီၢ်လံၤသ့ၣ်တဖၣ်န့ၣ် အဝဲ ယဆိကမိၣ်သးလၢအိၣ်မံခ့အိၣ်မံတပ့ၤဝဲဒၣ်တသ့လၢၤဘၣ်, ထံၣ်ဝဲဒၣ် ကီၢ်ပယီၤတၢ်အိၣ်သးဒ်အံၤသ့ၣ်တဖၣ်န့ၣ် အဃိသတးဒီးသုဝဲသ့ၣ်တဖၣ်န့ၣ် မၤဝဲ မၤစၢၤဝဲဒၣ်ကျဲလၢအဂၤစ့ၢ်ကီး, အခီပညီ ကဆှၢကီးသုးဆှၢကီးသံၣ်အဂီၢ်ဒီး တၢ်ခွဲးတၢ်ယာ်တအိၣ်ဘၣ်အဃိသတးန့ၣ် အဝဲဒၣ် ပာ်ဖှိၣ်ထီၣ်သးထဲပှၤမံၤဟူလီၢ်လံၤသ့ၣ်တဖၣ်န့ၣ် တဲဝဲဒၣ်လၢထုးကွံာ်ပယီၤ လၢဒုးအိၣ်လၢ ASEAN ပူၤတဂ့ၤ, ခီဖျိလၢတဲဝဲဒၣ်မ့ၢ်အိၣ်လၢ ASEAN ပူၤန့ၣ် မၤသးဒ်သိးဒီးညၣ်အုၣ်တဘိန့ၣ် ကအုၣ်ဒီကွံလီၤ. အဃိသတးဒီးန့ၣ် တကဲထီၣ်ဘၣ်, ASEAN အမံၤကဟးဂူာ်ဟးဂီၤထုးကွံာ်အီၤတက့ၢ် တဲဝဲဒၣ်. အဝဲန့ၣ်မ့ၢ်ဝဲဒၣ်ပှၤမံၤဟူသၣ်ဖျါလၢ ASEAN အကီၢ်သ့ၣ်တဖၣ်န့ၣ်လီၤ. မ့ၢ်ထုးကွံာ်ဝဲဒၣ်ပယီၤ အဝဲဒၣ် ဒုးကဲအီၤလၢ ASEAN အကရူၢ်လၢၤတဂ့ၤ. ဝံၤလီၤန့ၣ် တၢ်ကစီၣ်လၢအလီၢ်ခံကတၢၢ်တခါ, တၢ်ကစီၣ်လၢအလီၢ်ခံတခါန့ၣ်ဒီး ယဟံးန့ၢ်ကဒီးစ့ၢ်ကီးဝဲဒၣ်ဖဲ Manager Online န့ၣ်လီၤ. Manager Online န့ၣ် ကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲ မုၢ်ဃ့လီၤ ဖဲ 18 သၢ 2021, ကွဲးဝဲဒၣ်ဖဲမုၢ်ဃ့လီၤ 5 နၣ်ရံၣ်ဒီး 7 ပနံး, 18 သၢ 2021 တၢ်ကစီၣ်ခိၣ်တီတဲဝဲဒၣ်လၢ ตัดเน็ตไม่พอ พม่าไล่เกณฑ์ชายฉกรรจ์ถึงหมู่บ้าน คาดส่งฝึกทหารลูกหาบเหมือน 20 ปีก่อน တဲဝဲဒၣ်လၢကီၢ်ပယီၤပူၤန့ၣ် ခါခါအံၤန့ၣ် ဘၣ်တၢ်ပံး ဘၣ်တၢ်ဖၠးတဲာ် ဘၣ်တၢ်ပတုာ်ကွံာ် internet တကးဒံးဘၣ်နီၤ ပယီၤသုးသ့ၣ်တဖၣ်န့ၣ် လူၤဖီၣ်ဝဲဒၣ်ပှၤပိာ်ခွါလၢဒူပူၤသဝီပူၤသ့ၣ်တဖၣ်နီၤ ဘၣ်တၢ်တယာ်ဝဲဒၣ်လၢ ကဆှၢဝဲဒၣ် ပှၤသ့ၣ်တဖၣ်အံၤန့ၣ် ကဲသုး ဝံၤဘျီန့ၣ် ကမၢဝဲအဝံတၢ်ယိးတၢ်ပကိးဝဲဒၣ်လၢ ပီးတၢ် ဒ်သိးဒီးအသုဝဲမၤတ့ၢ်လံဝဲဒၣ်လၢအပူၤကွံာ်အနံၣ် 20 လံန့ၣ်လီၤ. တၢ်ကစီၣ်လၢပှၤပတုာ်ဃာ် internet တခါအံၤန့ၣ် အမံၤဟူဒိၣ်မး လီၤဆီဒၣ်တၢ်လၢတၢ်ဆံၣ်လံးန့ၣ် အဝ့ၢ်န့ၣ် အဝဲဒၣ်တဲဝဲဒၣ်လၢပယီၤသုး မၤလီၤပြံမၤလီၤပြါဝဲဒၣ်ပှၤလၢအဟဲထီၣ်ထီဒါသုးသ့ၣ်တဖၣ်အတၢ်ဖံးတၢ်မၤအံၤန့ၣ် ဒီးတဲဝဲဒၣ်လၢပကတဲတ့ၢ်မးခါခါအံၤန့ၣ် ပယီၤသုးန့ၣ်သူဝဲဒၣ်ကျဲအဘိဘိလီၤ. ခးသံပှၤကညီ မၤပျံၤမၤဖုးပှၤကညီ ဒီးအဂၤတခါကဒီးခါခါအံၤ အဝဲဒၣ်ဖၠးတဲာ်ဝဲဒၣ် internet သ့ၣ်တဖၣ်န့ၣ် လၢကီၢ်ပယီၤအပူၤ ဒီး internet လၢဘၣ်တၢ်ဟံးန့ၢ်အီၤလၢယိၤကီၢ်သ့ၣ်တဖၣ် ပကိးဝဲဒၣ်လၢ fiber သ့ၣ်တဖၣ်န့ၣ် ပှၤကွံာ်ဃီၤဝဲဒၣ်အပျံၤ ဟဲလၢယိၤကီၢ် လၢတၢ်ဆံၣ်လံးမးနီၤ လၢ เชียงราย လၢ แม่สาย န့ၣ် ကွံာ်ဃီၤဝဲဒၣ်လၢတၢ်ဆံၣ်လံး ဒ်သိးဒီးပှၤလၢတၢ်ဆံၣ်လံးကသူဘၣ်ဝဲဒၣ် internet အဂီၢ်န့ၣ် ခါခါအံၤ ပှၤလဲၤဖၠးတဲာ်ကွံာ်အတၢ်ပျံၤလံ တဲဝဲဒၣ် ပှၤလဲၤဖၠးတဲာ်ကွံာ်ဝဲဒၣ်အတၢ်ပျံၤ ဒ်သိးဒီးပကတဲတ့ၢ်မးလၢ အဝဲဒၣ်တအဲၣ်ဒိးဟ့ၣ်ဝဲဒၣ်လၢပှၤခူဖိဝ့ၢ်ဖိပှၤသဝီဖိသ့ၣ်တဖၣ်န့ၣ် ကၠီၣ်ထီၣ်မဲာ်ကၠီၣ်ထီၣ်နါသ့ဘၣ် ဆှၢတၢ်ကစီၣ်သ့ၣ်တဖၣ်န့ၣ် သုတသ့တဂ့ၤ တဲဝဲဒၣ် ဘၣ်ဆၣ်နာ်က့ၤဒီးန့ၣ်ဒီး တဲဝဲဒၣ်လၢ မ့မ့ၢ်လၢဒူသဝီ လၢခူဝ့ၢ် လၢအအိၣ်ဘူးဒီးယိၤကီၢ်သ့ၣ်တဖၣ်န့ၣ် ဒုးသူဝဲဒၣ် ပှၤလၢအသူယိၤ SIM card မးနီၤ သူဝဲဒၣ်သ့ဒံးဒၣ်တၢ် သူဝဲဒၣ်သ့ဒံးလီၢ်လီၢ်လီၤ. ဒီးလီၤတံၢ်ဝဲမ့မ့ၢ်လၢယိၤ အဝဲ internet network လဲၤဃီၤလၢန့ၢ်ပၤဒီး နမ့ၢ်သူယိၤတၢ်ဒီး ယိၤ SIM card ဒီးနသူသ့ဝဲနီၤ. အဃိသတးဒီးန့ၣ်ဒီး မ့မ့ၢ်လၢကီၢ်ပယီၤတၢ်ဒီး ဘျီၣ်ပၢၢ်သံးဖးယံာ်လံ တဲဝဲဒၣ် သူအီၤတသ့လၢၤဘၣ်န့ၣ်လီၤ. တကးဒံးဘၣ် တဲဝဲဒၣ် ပံးကွံာ်ပှၤ internet န့ၣ် တကးဒံးဘၣ် ခါခါအံၤန့ၣ် တဲဝဲဒၣ် ပယီၤသုးန့ၣ် ပျၢ်လီၤဝဲဒၣ်သုးသ့ၣ်တဖၣ်လၢဒူပူၤသဝီပူၤ လူၤဖီၣ်ဝဲဒၣ်ပှၤပိာ်ခွါသ့ၣ်တဖၣ်န့ၣ် အသးအိၣ်ဝဲဒၣ် 18 နံၣ် 19 နံၣ် အနံၣ် 20 ဟံးလဲၤဖီၣ်ဆူၣ်လဲၤ အဝဲဒၣ်ပှၤသးစၢ်သ့ၣ်တဖၣ်န့ၣ် သဝီတဖျၢၣ်န့ၣ် နွံဂၤတုၤလၢ 14 ဂၤ ဖီၣ်န့ၢ်ဝဲဒၣ်ပှၤသ့ၣ်တဖၣ်ဝံၤဘျီန့ၣ် တဲဝဲဒၣ်လၢ လဲၤကၠီၤဝဲဒၣ်ပှၤသ့ၣ်တဖၣ်န့ၣ်လၢပယီၤသုးတၢ်လီၢ် လၢအအိၣ်ဘူးဖဲတၢ်လီၢ်လၢဒူသဝီသ့ၣ်တဖၣ်အိၣ်တၢ်လီၢ်န့ၣ် ဒီးပှၤတဂၤလၢ်လၢ်မ့ၢ်ဂ့ၤ, မ့ၢ်ဂဲၤကလံၣ် မ့ၢ်ထီဒါ မ့ၢ်စံၣ်ဖျိးဝဲဒၣ်န့ၣ် တဲဝဲဒၣ်လၢကလူၤဖီၣ်ဝဲဒၣ်, ယိၤတဲဝဲဒၣ်လၢ หากพบมีการขัดขืนหรือหลบหนีก็จะมีการติดตามจับกุมตัว แล้วทำการคัดเลือกบุคคลที่เห็นว่าเหมาะสมเพื่อนำเข้าสู่กองทัพด้วย ကလူၤဖီၣ်က့ၤဝဲဒၣ်ပှၤသ့ၣ်တဖၣ်န့ၣ် ဒီးကဟဲက့ၤမၢဝဲဒၣ်အကဲသုးန့ၣ်လီၤ. တၢ်တခါအံၤတၢ်လီၤပျံၤ, ပယီၤမၤထီၣ်အသးကိးမံၤကိးက့, တၢ်ကစီၣ်ဒုးအိၣ်ဒံးဖးထီဒံး, ယကတဲပၠးညီထဲထဲအံၤလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်တခါ လၢ ဒုးသ့ၣ်ညါတမူတကိးသ့ၣ်တဖၣ် တခါတကးဘၣ်သၢခါလွံၢ်ခါညါ လၢတဂီၤညါအံၤန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ကီၢ်ပယီၤအတၢ်အိၣ်သးသ့ၣ်တဖၣ်, ကီၢ်ပယီၤအတၢ်အိၣ်သးသ့ၣ်တဖၣ်န့ၣ်လီၤ. တၢ်တခါန့ၣ် ပဒိၣ်သဃဲၤ ထုးကွံာ်ဝဲဒၣ် ကလုာ်ဒူၣ်လၢစီၤစုကဝဲၤသ့ၣ်တဖၣ်န့ၣ် ဒုးကဲထီၣ်က့ၤဝဲဒၣ်ပှၤလၢအဖိးသဲစး, ဒီးပှၤလၢအတဖိးသဲစးဘၣ်ခီန့ၣ် ကဲထီၣ်က့ၤဝဲဒၣ်လၢ မင်းအောင်လှိုင် ဒီးအပှၤသ့ၣ်တဖၣ်န့ၣ်လီၤ. ခံခါတခါန့ၣ် အာဆီယံ အပဒိၣ်လီၢ်လံၤလၢအမံၤဟူသၣ်ဖျါသ့ၣ်တဖၣ်န့ၣ် ဃ့ထီၣ်ဝဲဒၣ်လၢ အာဆီယံအထံအကီၢ်အံၤန့ၣ် မ်ကထုးကွံာ်ပယီၤ ဒုးကဲထီၣ်က့ၤအီၤလၢ အာဆီယံ အကရူၢ်အကရၢအကျါတဂ့ၤ, ဖျိးကွံာ်အီၤထူးသံကွံာ်အမံၤတပယၢ်ဃီတက့ၢ် တဲဝဲဒၣ်. ဒီးဝံၤဘျီန့ၣ်ဒီး ဆူမဲာ်ညါတခါန့ၣ်ဒီး အဝဲဒၣ်ပယီၤသုးန့ၣ် ပံးက့ၤဝဲဒၣ်ပှၤ internet သ့ၣ်တဖၣ် ဒီးပှၤလၢအသူ internet fiber သ့ၣ်တဖၣ်လၢအဟဲလၢယိၤကီၢ်န့ၣ် အဝဲလဲၤဖၠးတဲာ်ကွံာ်ဝဲဒၣ် fiber သ့ၣ်တဖၣ်န့ၣ်အပျံၤ, တအဲၣ်ပှၤသူ internet ဘၣ်. မ့မ့ၢ်လၢအဝဲဒၣ် ပှၤလၢအသူယိၤ SIM card လၢအအိၣ်ဘူးဒီး အဝ့ၢ်လၢကီၢ်ပယီၤသ့ၣ်တဖၣ်ဒီးသူအီၤဝဲဒၣ်သ့ဒံးနီၤ. ဝံၤဘျီန့ၣ်ဒီးဆူမဲာ်ညါတခါဒီး ပယီၤသုးနုာ်လီၤဖီၣ်ဝဲဒၣ်ပှၤသးစၢ် 18 နံၣ် တုၤလၢအနံၣ် 20 သ့ၣ်တဖၣ်နီၤ က့ၤကွဲဝဲဒၣ်လၢသုးတၢ်လီၢ်နီၤ ဘၣ်တၢ်တယာ်ဝဲဒၣ်လၢကဒုးကဲဝဲဒၣ်သုး မ့တမ့ၢ်ဘၣ်ဃီန့ၣ် ကဒုးကဲဝဲဒၣ်ပှၤဝံတၢ်ယိးတၢ်လၢပယီၤကိးဝဲဒၣ်ပီၣ်တၢ်န့ၣ်လီၤ. တဂီၤညါအံၤဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.